ဂီၤနံၤဟါလၢအဂ့ၤ ပုၢ်ဖိ, တနံၤညါတိလိာ်သးဒီးပှၤတမှံၤသီတဂၤနၤဧၢ, ကတ့အီၣ်ဂၢၢ်ဖိမၤတၢ်လၢ ပုၢ်ဖိ ခိးကွၢ်မ့ၢ်တ့ညါဘျီဘျီယၤဝဲဒၣ်, ကၠီဒိၣ်နီၤ. နကယဲၢ်နီၤဒဲးနီၤ, ကယဲၢ်မး, ဒီးယၤဒ်တၢ်နသ့ၣ်ညါတလဲၣ်, လီၤထဲလီၤနီၤ, တၢ်ဆၢဖံမး, တၢ်ဆၢဖံကံဃ့အါလံနၤဧၢ, မၤအါန့ၣ်တက့ၢ်ယၤ, ထဲနၤ, တက့ၢ် လၢအံၤဖုဝဲဘိ, ဖါတံၢ်ဂၤမ့ၢ်သုထံၣ်ဘၣ်ဘျီဘျီယၤ, ဃိလံပှၤဝဲ, ဃိထီၣ်ခွဲလၢဟံၣ်လံ, ကၠီလီၤအဲၣ်အိၣ်တဂၤလဲၣ်, ကၠီလီၤအဲၣ်အိၣ်တဂၤလီၤ တဲဝဲ, အ့ၣ်ဖိတဝီ ကၠီလီၤအဲၣ်အိၣ်တဂၤလီၤ, အ့ၣ်ဖိနီၤ, အနၢ်မ့ၢ်ကၠီကံ, မ့ၢ်ဒိၣ်မး, ပဝဲထီၣ်ခွဲတၢ်ဟံၣ်လၢတမူတကိး ဖိဝဲဖိ, ဖိဒိၣ်ကၢ်လံၤလၢကီၢ်ပူၤကီၢ်ချၢ ဖိလံၤ, အီလၢကွဲဒီးထီၣ်ခွဲတၢ်ဟံၣ်ဖျၢၣ်, ဝဲနၢ်လီၤဖးစၢ်ကျါ, နၢ်လီၤဖးစၢ်ကျါအီၤဒီး, ထီၣ်ခွဲတၢ်ဟံၣ်လၢအမိၢ်ပှၢ်ဒီးဒ်လဲၣ် တၢ်မ့ၢ်ဘၣ်ဃိထီၣ်ခွဲတၢ်ဟံၣ်မး, မ့ၢ်အဲၣ်ဒိးအီၣ်ဒီးဟဲက့ၤလီၤဟးလီၤ, လီၤတံၢ်လီၤတံၢ် ပှၤသိထီၣ်အဖိပှၢ်လီၤ, အန့ၣ်ဒ်န့ၣ်, လၢန့ၣ် မုၢ်ဂၤဆ့ၣ်နီၤ, တၢ်တဂၤလီၤ, မုၢ်ဂၤမနုၤထိၣ်မိၢ်နီၤ သးပှၢ်လီၤဒ်ထံၣ်ညါ, တၢ်ဆိချ့ဘၣ်ဂီၢ်အါလံနီၤ, ထံၣ်ညါ, ဘၣ်ဂီၢ်လၢဘၣ်သးပှၢ်လီၤ, လၢကွဲးဒီးအံၤကၠကွ့စမူစါ, ဒီးကလၢယတၢ်ဂၢၢ်ဒီး တၢ်ဂၢၢ်ထီၣ်ကဒါတီၢ်တီၤညါ, တၢ်နီၤ, သိလၢပဲ ထီၣ်တဘျုးသီဒီးဝဲ, တၢ်ကံၢ်ဂၢၢ်ဒီး လ့ပူဝဲဘီ လ့ နီၤလီၤလီၤသးဒီး သုဒံချံပၢ်, သၢဂၤသၢပူ, အယဲၢ်ဝဲဝံၤလံနီၤ ပူဝဲဘီ, ချ့တံၢ်တရၢ် ဝဲသီၣ်ကကကဝံၤယိၤဧါ, သၢလီၤဝဲဒၣ်လံ သၢလီၤအသူၣ်အပှ့ၤကထီနီၤ, တနံၤညါ ပှၤဖီတၢ်အိၣ်သၢဖျၢၣ်ညါ ဒၣ်ရဲၣ်ဟံၣ်သၢဖျၢၣ် လွံၢ်ဖျၢၣ်ဒီးယမိၢ်ဒံး, ယမိၢ်ဖီလီၤယဲ, မ့ၢ်လဲၣ်, ကဲ ကဲ ကဲ, ပသၢလီၤဝဲဒၣ်သူၣ်ပှ့ၤနီၤ, အဝဲဘီ, ညါ, ဟးဒိလိာ်ကွဲးတၢ်မူလၢ အ့ဖိပူၤနီၤ, ယဒၢးဖဲလဲၣ်, ယဒၢးတၢ်ဖျၢၣ်န့ၣ်, ဖဲလဲၣ်, တၢ်ဖိသၣ်ဒူၣ်န့ၣ်, တၢ်ဖိသၣ်ဒူၣ်န့ၣ် အဲၣ်ဝဲဘၣ် လၢန့ၣ်ဖျဲးဝဲ, လၢဟံၣ်ပူၤန့ၣ်, လၢန့ၣ်ဖျဲး တၢ်ဖိသၣ်န့ၣ်ဒူၣ်န့ၣ်, တၢ်ဖိသၣ်လဲၣ်, တၢ်ဖးန့ၣ်လဲၣ်, တၢ်ဖးန့ၣ် ဖိသၣ်ဃံဒီးမၤဝဲကီၢ်သိၣ်နီၤ, ဝဲကီၢ်သိၣ်ကနၤဝဲ, လီၤထါလီၤဝဲကီၢ်သိၣ်, အမ့ၢ်ဝဲဒ်ဆိက့ဝဲ, ဆိက့ ဆိက့, ထီၣ်ဒီးထီၣ်ညၣ်ခဲအံၤ, ထီၣ်သူညၣ်ခဲအံၤ အပှ့ၤတဘၢကျိၣ်အံၤလီၤ, ထီၣ်ညၣ်ပှ့ၤဒိၣ်မးခဲအံၤ ထီၣ်ဝါန့ၣ် 1 ကံလိတပီၢ်မးနီၤ, ဝဲ, ထီၣ်ဒၢ 1 ကံလိတပီၢ် 20, ကၠီလံအသးပုၢ်, တၢ်ကိၢ်တဝံကပၢၤခးကန့ၣ်ခးလၢ, ဘၣ်လုၢ်ထံလီၤလဲၣ်, ကၠီလံအပုၢ်, ကၠီလံ, ထံၣ်ညါဝံၤဒီးလံမ့ၢ်နီၤ, ကွၢ်ဘၣ်ဘှဲနီၤ, မ့ၢ်ကမၤယၤနီၤ, ခီၣ်သ့ၣ်ဝံၤလံ, ဝံၤလီၤလံ, ဘၣ်စ့ဂ့ၤတၢ်လီၢ်တၢ်ကျဲလီၤ. တၢ်ကျဲ, တၢ်ကျဲဘျီ, တၢ်လီၢ်ပှၤတအိၣ်နီတဂၤဒၣ်, ယဲယကဟံးန့ၢ်လၢကျဲဘ့ၣ်ယဲ, လၢကျဲန့ၣ် ထီၣ်လံပူၤန့ၣ်, လ့ပူၤဝဲဘီ, တၢ်နါလီၤဝဲ, ဘျါလီၤလံ, ကါလီၤလံ, ကါလီၤလံ, ခီၣ်ဖံးလီၤတဲာ်လံထူဘၣ် ခီၣ်ဖံးလီၤတဲာ်, ဘၣ်ထွဲဒံးဝဲညီ, ဒီးထီၣ်သၢထီၣ် ဒီးထီၣ်လၢစုက့ၣ်ဒီးခွံတလၢ် ဘၣ်ဘၣ် က့ၤဆိဘၣ်ယီၤလီၤဒီး တလၢ် ပှၤကညီအိၣ်တကလုာ်က့နီၤ အဂၤအမံၤလၢပှၤကညီတၢ်ဆါ ဖဲသုဒ့ချ့ပၢ်ယဲၢ်ဝဲဝံၤလံဒီး ချ့ထံ ဘၣ်ခံခါ ချီဆံအီၤ မၤစိတိၢ်စိအီၤ ကဲ ပူၤဘၣ်ခိးကွၢ်ပှဲၤနီၤ ခိးကွၢ်လၢ ကဲထီၣ်ခဲကီးနီၤ ဘၣ်တကၠိ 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 ဘၣ်မၤဘၢဘၢလဲၣ် တၢ်ဂဲၤမုၣ်ကနီၤဖိမ့ၢ်ဘၣ်နီၤ အိၣ်ဒီးအဖိလံ မုၣ်ကနီၤမိၢ်နီၤ မုၣ်ကနီၤမိၢ် ကပမဲာ်သၣ်ချံကမၣ်လီၤ နဟ့ၣ်လီၤဝံၤလံဘၣ်, နမၢဝဲ, နမရံဖီဝဲဒၣ်, အမိၢ်ဧါ, ယမိၢ်ဧါ, မရံဖီ, ပှၤ လဲၤသၢလီၤလံ သၢလီၤလံ, စီၤသိးသၢလီၤလံနၤဧၢ ထံၣ်ညါပှဲၤပှဲၤဖိဧၢ, စးလဲၤခွါလီၤပှဲၤ, မ့ၢ်လူၤစိဘၣ်, လူၤစိမ့ၢ်ဘၣ် စးလဲၤခွါဖးန့ၣ်လီၤ. ဝဲတၢ်ခါဒီး အဝဲကမၤကၠိထီၣ်ဝဲမးနီၤ, တၢ်ကၠီၣ်ကၠိကိးဝဲဒၣ်, ညိခွါဒၣ်က့ၤထီၣ်, ဟဲက့ၤထီၣ်နံၤညါ, ဟဲက့ၤဆှၢန့ၢ် အဝဲဖိသၣ် ice cream, မၤတၢ်ကၠိကၠိ, ယဲ တၢ်ကွၢ်တၢ်မၤလိဒံးဧါ. ထီၣ်ညါ ထီၣ်ညါ, ဘၣ်ဂီၤလီၤဝဲ. ကွၢ်လၢယဖါတံၢ်ကွၢ်ဝဲဒ်န့ၣ် ဘီငဲၢ်ဂၤပူၤ, ဘီက့ လီၤလၢဖးဆါကျါမိၢ်ကွၢ်ထံန့ၣ်, မၤသ့မနီၤ, ဖးဆါန့ၣ်အီၣ်ဂ့ၤ, နီၣ်ဂ့ၤထံၣ်ပၢ်, အသးပှၢ်လၢညါထူၣ်လိဝဲန့ၣ် အီၣ်ဖးဆါမုၢ်လီၤ, ထူၣ်လိဖိန့ၣ်, အီၣ်တဘျုးတဘျုးဖးဆါနီၤ, ပာ်ကဲလၢထူၣ်န့ၣ် ကၠီလံ, ကၠီကဲဘၣ်လံနီၤ, တိၢ်ဖျုး, ခီၣ်တၢ်အုးလီၤလီၤ, ဟဲ, ဟဲ, ကိၣ်တၢ်န့ၣ်, တၢ်ဒွဲၣ်, ဖိသၣ်အံၤဖိလဲၤလဲၤလီၤဝဲ, နၢ်လ့လဲၤလဲၤ. လဲၤလဲၤ, ပမ့ၢ်လီၤဘၣ် တဲဝဲဒၣ်, အသးသံကၢ်လၢ, အခိၣ်လဲၤမးချီန့ၣ်, တၢ်ဒွဲၣ်ဒီး, ဘၣ်နီတမံၤဘၣ်, တမ့ၢ်အံၤ, ကဲပုၢ်ဝဲၢ်ဖိ, ခဲဒီးပကဟဲဒီးလၢအူတကံအသီတဖျၢၣ်ဒီး, ပှၢ်နံၤညါအူတကံလဲၤလဲၤပြၢလီၤသးနၤဧၢ, လဲၤအူတကံဒုးကမၤအီၣ်ဒီးဝဲကၢ်လီၤအံၤ, မၤဝဲကီၢ်သိၣ်, ဝဲကီၢ်သိၣ်နီၤ, တဝံၤဒံးဘၣ်လၢန့ၣ် ကဒါလၢကီၢ်, အူတကံလၢပှၢ်တၢ်နၢမူနသး, တၢ်နၢမူနသးလၢပှဲၤပုၢ်ဝဲၢ်ဖိ, စးလဲၤမုၢ်ဂၤမ့ၢ်သုထံၣ်အီၣ်ဘျီဘျီယၤ, သုမ့ၢ်ထံၣ်န့ၣ် သု comment လီၤနီၤ, သုမ့ၢ်သ့ၣ်ညါမး, လၢကမၤဝဲဒၣ် တၢ်ဒ်လဲၣ်သ့ၣ်ညါဘၣ်, ကျိဘိ ကျိဘိဒီးနီၢ်ဂီၤတပိ ဃး ဖီသံမုၣ် မ့မ့ၢ်ဧါ ဒ်သၣ် ဆံးဆးဆံးဆးဒီပုၢ်ဝဲၢ် ကအိၣ်ဒီးငရုတ်သီးဒဲး ဒ်အံၤ ငရုတ်သီး ကနၣ်ဒီး ကဘၣ်မၤဒီးပဲကမူၣ် ပဲကမူၣ်နီၤ ပဝဲပှၤတၢ်လီၢ် A4 နီၤ တၢ်လီၢ်လၢ A4 တၢ်လီၢ်လၢညါအံၤ မ့ၢ်ဆံးခါယဲခးမီကဲမးမးဒီး တၢ်လီၢ်ယဲ ပှၤပုၢ်ဝဲၢ်ဖိ ခိးကွၢ်ဘိဘှဲနီၤ ဘၣ်က့ၤလၢအဝဲဒၣ်ယမိၢ်ဒီး ပှၤယမိၢ်န့ၣ်မၤလီၤဝဲတကပၢၤဖိယဲ ပြၢလီၤသးန့ၣ်လၢတဂီၤညါ ပှၤပြၢလီၤသးမ့ၢ်ကသူကဝံၣ်ဖဲလဲၣ်ဖဲလဲၣ်မး လၢဒိးနၤဒ် အံၤ ပုၢ်ဝဲၢ်ဖိ မုၣ်ကနီၤဖိနီၤဝဲ လၢဘၣ်အံၤ အမိၢ်န့ၣ်တၢ်တဂၤအံၤမး အမိၢ်န့ၣ်တၢ်တဂၤအံၤ အဖိမုၣ်န့ၣ်တၢ်တဂၤအံၤ ဒိတၢ်ဂ့ၤမး မ့ၢ်ဘၣ်သးကိးလၢမံၤပှၢ်န့ၣ် လၢလၢလၢ ကိးမံၤပှၢ်တၢ်တဂၤအံၤ ကိးမံၤပှၢ်လၢ အဖိမုၣ်အတၢ်တဂၤအံၤ ဖိမုၣ်အဒိၣ်ဆၢဂံၤမး ဖိမုၣ်နီၤ ဖိမုၣ်ဒိၣ်ဆၢဂံၤမး လၢဖိဒိၣ်မုၣ်ဖိဂၤအံၤ အဝဲဒၣ် အကတိၤလီၤမိၢ်ဂ့ၤသၣ်လီၤ ပုၢ်ဖိဝဲၢ်ဖိ A5 ဒီး A4 ပြၢလီၤသးနီၤ A5 A4 ပြၢလီၤသးနီၤ မ့ၢ်ဝံၤလီၤမးလဲၤပြၢထံဘံၣ်ကိးဒ့ A5 A4 ထံဘံၣ်ကိးဒ့ လၢညါမး ကတီၤပှဲၤအိၣ်လၢပဒ့သးဟါ နပာ်လီၤ Facebook လီၤ ဖိသၣ်ခွါလဲၤကအဲၣ်ဘူၣ်လၢၤဘၣ် ဖိသၣ်ခွါဂီၤအူလံဒီး ဖိသၣ်ခွါအိၣ်လံနီၤဒဲး အိၣ်ဒၣ်ဟီ ဘၣ်နီတမံၤဘၣ်နီၤ ဒိၣ်ထီၣ်သးချံ ကဲယၤယိာ် မၤဘၣ် မၤဆံကဲသးအ့အါ ကဲဒီးပုၢ်ဖိဝဲၢ်ဖိ မ့ၢ်တုၤဒီးလၢမံၤအီၤ ကိးကၠိ camera မဲာ်ထံနီၤ Okay, let's go ထံၣ်သး န့ၣ်ပုၢ်ဖိဝဲၢ်ဖိ ယမိၢ်တိၢ်လီၤမိၢ်သၣ်ဝံၤလံ တဂီၤညါပှၤဖီဒၣ်လွံၢ်ဟံၣ်နီၤ ကွဲကီသိတဟံၣ် တၢ်ယဲၢ်ခံဟံၣ် ဝဲၤသူတဟံၣ် လွံၢ်ဟံၣ် လၢထၢထီၣ်လၢထၢ ဘၣ်ဒီးကမၤဝဲကီးလၢသိး ကဲပုၢ်ဝဲၢ်ဖိ, ယမိၢ်ဖီထီၣ်ညၣ်နီၤ, ဝဲညါဘၣ်တီၢ်လီၤထီၣ်ဒုး, ထီၣ်ဒုးဘုၣ်ဝဲပှဲၤနံၣ်ဒီး တဲဝဲခံနံၣ်ဘျဲၣ်ဧါ မတၤဒုးဧါ, အတၢ်အိၣ် အတၢ်ဒိၣ်တမံၤဘၣ်မး. ဘၣ်သ့ၣ်ထီၣ်သိလံ ပုၢ်ဖိဝဲၢ်ဖိ. ယဲၢ်လံ ယဲၢ်လံ, ဝါထံၣ် ယ brother စီၤဒိၣ်ယဲၢ်လံနၤဧၢ. ဘၣ်ယဲၢ်မ့ၢ်ဘျဲၣ်တကဲးဖိနၤဧၢ. ဝဲအိၣ်တကံလဲလဲနံၤညါ, ခုတံၢ် ဖိဖိ. ဖှဲးစံ ဖှဲးစံဟံၣ်သၢဖျၢၣ်လွံၢ်ဖျၢၣ် ပာ်ဖှိၣ်သးက့ ပှ့ၤအီၣ်ထီၣ်ဒုး, အီၣ်တံၢ်, အီၣ်တံၢ်, တၢ်သးတဒိၣ်ယွၤမီထီၣ်, တဲကၢ်ဘုၣ်ဝဲပှဲၤနံၣ်လဲၣ်, လၢတၢ်လၢ ဖံးသူၣ်တၢ်မဲာ်ညါကၢတလၢညါ, မ့ၢ်ဧါ, ဖံးသူၣ်ဘုၣ်ဝဲမၤကီးခံဒုန့ၣ် အီၣ်လၢ တဲတၢ်တဝီညါဒီး ကံလိဂီၢ်မ့ၢ်တပၣ်လၢခံလဲၤဟံးကံလိတဘၣ်နီၤ, ပှၤလဲၤဟံးဘူၣ်ဘၣ်, မၤကြီလဲၣ်, ကၠီၤကံလိန့ၣ် နီၢ်ကီၢ်ဒီးကဘၣ်ပၣ်ဒီးတၢ်န့ၣ်စဲးမးနီၤ, ဟ့ၣ်လီၤမ့ၢ်ကီးကံလိယဲၢ်, ဖံးစံယၤ, ကိညါကဲနီၤ. ထံသးဖှံ 20 တၢ်ပသ့ၣ်ညါဝဲအဂ့ၢ်အကျိၤဝဲဒၣ် ဟးကအီ ဘှဲဘှဲနံၤညါဒီး တအိၣ်သးလၢ brother ကၠီဒိၣ်နီၤ ဘှဲဘှဲဘှဲ. အဖံဖီအိၣ်ဝဲဒၣ်, အဖံဖီအိၣ်ဝဲဒၣ်, အဖံဖီဝဲဖီဝဲ, အဝဲသ့ၣ်ထီၣ်ဝဲအသိကဲးမး, ဝဲသ့ၣ်ထီၣ်အသိကဲးလီၤ ဖီဝဲလၢ စံပျၢ်ဟ့လ့လီၤမး. လီၤတံၢ်, ထဲလီၤထဲ, ဘၣ်ဝံၣ်. နံၤညါဒီးတၢ်ယဲဒီးဟံၣ်ခံဖျၢၣ် ဝဲၢ်ကီၢ်သိတဖျၢၣ်နီၤ, ဝဲၢ်ကီၢ်သိတဖျၢၣ် ဝဲၢ်သူတဖျၢၣ်နီၤ, ခိးကွၢ်လၢအီၣ်တကိးခဲကိးဒ်နီၤ, ဝံၤလၢာ်ဒ်အတိဖှိၣ်လိာ်သးဒ်အတဂၤလၢဟဲလီၤကၠီၤဖံးမုၢ်န့ၣ်, ဖှိၣ်လီၤဖံး, လၢဖံးမုၢ်လၢ နၢၤတၢ်တဂၤလဲၣ်, လၢမိၢ်မိၢ်န့ၣ်, အီၣ်တၢ်ယဲၢ်ဘၣ်လီၤဝဲ, အီၣ်တၢ်ယဲၢ်ဝံၣ်လီၤဝဲတၢ်မိၢ်လၢ မုၢ်ဂၤဒီး မ့ၢ်ကစၢ်နီၣ်ကိးညါဒီး, တၢ်အိၣ်ဒီကိးညါမး, တၢ်ယဲၢ်ကစၢ်နီၣ်ဒီကိးဒီးမးလီၤယၤ, ယတအီၣ်တၢ်နီၢ်ခွဲး, ဝဲဆဲးထီၣ်သးလီၤ. မၤကွဲးန့ၣ် ဘၣ်လဲၣ်, ပီၣ်တကိးဝဲန့ၣ် ကိးန့ၣ်တ့ၢ်. တၢ်ယဲၢ်သံ, တၢ်ယဲၢ်သံသိဝဲ. နမူဧါ, နမူဧါသရၣ်မုၣ်, နမူဝဲ, နီၤဖးလံ. တနံၤညါထီၣ်မုၢ်နံၤဧါ, ထီၣ်ညါမုၢ်နံၤ. ကွၢ်လၢ တဂၤလၢကဟဲကၠီၤနီၤအီၣ်တကိး, ဂၤမျိုး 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 ကွၢ်ယၤဘျါ. ဘၣ်ဒ့ဒိးစဲးနီၤ, ဒ့ဒိးစဲးနမူစဲး. မ့ၢ်ဘၣ်လၢမဟါတပၤပၤဟဲက့ၤဒီး နီၢ်ကပၤ, အထိဝဲထံဧါ, ဟဲက့ၤမုၢ်ဒံးဧါ. ပှၤပူၤပှၤပူၤ ပှၤလဲၣ်, ဒိးထီၣ်ထံလီၤနီၤ, ဒိးထီၣ်, မ့ၢ်ယမိၢ်ဖီတၢ်ဒုးနဲၣ်နီၤလဲၣ် ပှၤပှၤ, ကးဘၢခိၣ်လံနီၤ. တၢ်မၤတထံယၤဧၢ, ယတၢ်ဃံ လီၤထံစဲးနီၤ, လီၤထံစဲး, တၢ်စံမ့ၢ်ဖီၣ်ထံအီၤန့ၣ် ကနၤလဲၣ်, သူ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 . ထံလၢထံကဲဒၣ် ဖီဖီယဲတဲ ဖီဆံးအီၣ်ထီၣ်ညၣ်, ဖီဆံးအီၣ်ထီၣ်ညၣ်မ့ၢ်မ့ၢ် ဖီဆံးအီၣ်ထီၣ်သိဝဲ, ယကၠိတၢ်လဲၤထီၣ်သိဖီဆံး, ဒီးလီၤဝဲကျါကျါကျါဘျီ တိၢ်လီၤတၢ်နမူနသးဘျီဒီး ဒဲဒၣ်ဝဲထံန့ၣ်န့ၣ်, ပလူပီၢ်လီၢ်န့ၣ် ထီၣ်သိထီၣ်ဖီ ပလိၣ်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 , အီၣ်ဝံၣ်မး. ပဲစံလီၤလံ ပုၢ်ဝဲၢ် ပဲစံလီၤလံ. ဘၣ်ဃ့ၢ်သ့ၣ်အထံးန့ၣ်, ဘၣ်ဃ့ၢ်သ့ၣ်ဝဲမး, ဃ့ၢ်သ့ၣ်လၢထံယၤနၤ, သိထီၣ်ဖီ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 . ခဲလၢာ်နီတယံၤ, လီၤလံ တၢ်နမူနသး, လိာ်ဘိဒီးပုၢ်ဝဲၢ်ဘိ, တၢ်န့ၣ်, အီၣ်ဝဲလၢယဲ, တဂၤဘၣ်နၤဒီဒူၣ်ဝဲ, ခဲကီးဒီး, ယန့ၣ်ကဲ cameraman မး, တဟုဝဲကးလၢမိၢ်လဲၣ်ယဲ, မ့ၢ်အံၤကကွဲၢ်စမူစါ, ကကွဲၢ်စမူစါ, ကဲပုၢ်ဝဲၢ်ဘိ, ကဲထီၣ်လံထံၣ်, ယမိၢ်တၢ်ဒုးဘၣ်ဂီၢ်လံနီၤ, ကွၢ်လၢဟံၣ်ဖိဃီဖိလၢသၢဖျၢၣ်လီၤနီၤ. ကဲ နမၤမတၤဒ်လီၤခဲ, အိၣ်ဆိးသဲစိးဒီး, အိၣ်ဆိးသဲစိးနီၤ, ပှၤမုၢ်ဂၤဖီထီၣ် နမူထီၣ်လံမုၢ်ကီး, လီၤတံၢ်လံနီၤ, လီၤတံၢ်လံ ပဲစံးလီၤဒ်ထီၣ်သူထီၣ်လံ, မၤဝံၤလီၤ, အပှ့ၤ, အပှ့ၤကဖုနီၤ, ကဖု, ကဖု, ကဖုဝဲ, အကွဲးအိၣ်တဘိန့ၣ်, အကွဲး လီၤလီၤအီၤနီၤ, လီၤတံၢ်လီၤတံၢ်, ဘၣ်မၤဘှဲဘှဲလီၤ အဘၣ်ဘျီဘျီယဲ, အဝဲဒၣ်, စ့အိၣ်မးနဃုအီၣ်တဘၣ်ဘၣ် ထီၣ်သူခဲ, ပှ့ၤဒိၣ်ဒီးဝဲထံၣ်န့ၣ် မ့မ့ၢ်လၢ သုတချံပာ်ပှဲၤဒီးအီၣ်လံဧါ, ယဲၢ်ဝံၤလၢမုၢ်, အီၣ်လံဧါ, မၤလၢ ယဖိဒိၣ်န့ၣ်ချ့မး, ဖီတၣ် မၤအီၣ်တၢ်ချ့မး, မၤလၢရီလီၤဝဲန့ၣ် ယခါဘ့ၣ်, ဘ့ၣ်နီၤ, ဘျၣ်မုၢ်ကီးဘ့ၣ်, ဘၣ်သကိးကိးဒံကိးဂၤလီၤဝဲ. ဒိၣ်ဝဲမၤဝဲသးဒိၣ်ထိဒူၣ်န့ၣ်မး, ယတလဲၤအီၣ်ပၠးနီတဘျီ, ယအီၣ် ဘၣ်လီၤလံ ကၠဘံ, တနံၤအိၣ် နုာ်ဃီဝီ, ဘျးလီၤကၠဘံအီၤလံနၤ ပူပူ ဝဲ, ဝဲပယီၤစီၤန့ၣ်, အယၤသံကတဲနီၤ, ဒီးသူၣ်ဒီးပှ့ၤ, ပှၤကလၢနကအီၣ်လၢပှၢ်, လီၤတံၢ်လီၤ, လိၣ်ဘၣ်ဘၣ်နီတမံၤဘၣ်, အီၣ်ဘၣ်မး, လၢခံဘၣ်မၤလၢ မဲာ်တဲးလဲးဒုနီၤ, မ့ၢ်ခဘၣ် နီၤ, ဘၣ်ဂီၢ်ဒီး မၤလၢမဲာ်တဲးလဲးနီၤ, မဲာ်တဲးလဲးညါယဲၢ်န့ၣ် အစ့မး, ပှၤတဲယဲၢ်န့ၣ် အီၣ်နီတဘျီယဲၢ်ဘၣ်ယဲၢ်, တံကယဲၢ်ပၠးနီၤလံ, န့ၣ်ဒီး ပယဲၢ်ဝဲဒၣ်နအီၣ်ဝံၤတမံၤယဲၢ်မး အီၣ်ပၠးတဘျီယဲၢ် လၢပဝဲဖိ ပမၤလီၤထီၣ်ခိၣ်ဘ့ၣ်လံနီၤ, ဒီးလံပှၤကသိးအီၣ်ထီၣ်ခိၣ်ဘ့ၣ်အတနံၤညါ, ပှၤပြၢအီၣ်လိာ်သးတၢ်ရၤဧၢ, တဲကမူၣ်တအိၣ်ဘၣ်မုၢ်နၤ, လဲၤထီၣ်ခိၣ်ပှ့ၤနီတကၠိၢ်ဒီး, တဲကမူၣ် ဒီးလၢကီၢ်လံၤလိမိၢ်ဟံၣ်တအိၣ်, ကီၢ်လံၤလိမိၢ်ဟံၣ်တအိၣ်ယၤ လၢအမိၢ်, ပဝဲဖိအမိၢ်သွဲၣ်လီၤ ထီၣ်ခိၣ်ဘ့ၣ်နီၤ, အဖိမုၣ်အီၤဒုးလၢန့ၣ် ဖိမုၣ်သွဲၣ်လီၤဒံသၣ်နီၤ, ဖိမုၣ်ဒိၣ်တၢ်ဂ့ၤမး ပဝဲဖိ, ကိးလၢမံၤပှၢ်ဒဲး, ကိးမံၤပှၢ်ဒီး အဖိသၣ်ခွါမ့ၢ်ဒၣ်ဃိဒီး ဖိသၣ်ခွါအိၣ်ဟးလံဝဲ, တဲလိာ်ကွဲလီၤ, လၢသွဲၣ်လီၤဒံသၣ် မိၢ်နမကီးလီၤကလီၤ, မိၢ်မၤသွဲၣ်လီၤခဲလၢာ်လီၤတဲဝဲဒၣ်, ကိးလီၤကလီၤလီၤတဲဝဲ. ဝဲထီၣ်ညါဝဲသူ, ထီၣ်ခိၣ်ဘ့ၣ်ဃး, ထီၣ်ညါယဲၢ်, အိၣ်စီအိၣ်, နဲၣ်နီၤဝဲ, မၤဝဲဒၣ် အဝဲဝဲသးဒိၣ်ထိဒံးဧါ, ဝဲသးဒိၣ်ထိကဲကဲလၢ ကဲလၢၤဘၣ်နီၤ, လီၤဘူးလံ, ဝဲသးဒိၣ်ထိဘၣ်မၤလၢ နီၤဖၢၣ်ဒီးနီၤ လၢဖၢၣ်ယိၤနီၤ ပာ်အ့နီၤ, တဲပူ တဲပူဒ်လီၤတဘၢ တၢ်အုးတၢ်ဖးတၢ်သီၣ် ယဲၢ်လီၤတပျၢ်လံခိၣ်လံကျါ, လၢခါနၤလီၤ, အိၣ်, နမူကွံဒီး, ပုၢ်ဖိဝဲၢ်ဖိကွၢ်စူၣ်ဘၣ်ဘျးဒ်နီၤ, ပှၤဒုးဖီတၢ်စ့မးဒ်, ဝါ, တဲလၢပုၢ်ဝဲၢ်ဖိ, ဝံၤလဲၤလဲၤဝဲဒီး တလီၤကဒါဒီးသူၣ်ဒီး, ထီၣ်ခိၣ်ဘ့ၣ်ထီၣ်သူၣ်ဒီး, ထီၣ်နၢ်ကု, ကဲလီၤသ့မး, နီၢ်ဂၤ, အိၣ်လၢဘီကီးလၢညါအိၣ်လၢစးထီၣ်စဲးဟ့ၣ်အီၤဒဲးဝဲဒၣ်, စးထီၣ်စဲးဘူး ဒီးဖဲလီၤတံၢ်သးလီၤမး ပၢ်ပှဲၤဖိ, ခိးကွၢ်ဘှဲဘှဲနီၤ, ကကဲထီၣ်ကလဲၣ်နီၤ, တုၤလၢကဲထီၣ်ခဲအံၤဒုးကွၢ်သုတဝီလီၤ, ဒီးအီၣ်ဘၣ်တကိးကိးဒံကိးဂၤဒဲးနီၤ. ဘၣ်လဲၣ်နဘၣ်နံၤမူကီး, ဘၣ်လဲၣ်နဘၣ်နံၤ, မၤသးကလီၤကန့ၣ်. ပှၤပူၤဝဲပနအိၣ်လၢ ဒိၣ်ခါသဲးဝးတဝၢအကျါ နၢ်ဟူတၢ်မံၤအီၤမးဒၣ်ဝဲ, အမၢအလီၤနံၤအိၣ်လီၤပူၤဝဲဖိ. ကဲပူၤဝဲဖိ ယမိၢ်အီၣ်မ့ၤဝံၤဆူဘၣ်, အီၣ်မ့ၤတသ့ၣ်ညါလီၤ. ဘျၢန့ၣ်, လဲၤဘျၢန့ၢ်သရၣ်မုၣ်ဒံး, အအိၣ်တ့ၢ်န့ၣ် အလိၣ်ဖံးလိၣ်ကဲလီၤ. ဘျၢန့ၢ်အီၤမ့ၢ်, ဘျၢန့ၢ်အီၤမ့ၢ်အါ, အိၣ်သူဃ့ဒ့ပူၤဝဲဖိ. ဝံၤမ့ၢ်ဧါ. ကဲလံ, တၢ်န့ၣ်မိၢ်မိၢ်စဲးဝဲကဲလီၤ, ကဲပူၤဝဲဖိ လဲၤကၠီၤန့ၢ်ဝဲညီလီၤ, ယမိၢ်အီၣ်မ့ၤအီထံဝံၤလံ. ပူၤဝဲဖိ ကအီၣ်လိာ်ကွဲဒီးဘၣ် စမူစၤတလိၣ်နီၤ. လီၤတံၢ် လီၤတံၢ်. ပစူ, နကျ့လီၤတၢ်န့ၣ်ဒ်လဲၣ်, နကျ့လီၤတၢ်န့ၣ်. ဖံမိၢ်, အါလီၤတၢ်, အီၣ်ယမိၢ်တဂၤဒီး, အီၣ်ယမိၢ်တဂၤဒီး, ပှၤလၢအတၢ်တီမုၢ်သွဲၣ်လီၤသးတၢ်န့ၣ် ပူၤဘၣ်ဖိ, ဒိနၤမ့ၢ်ဘိးကဲမး သ့ၣ်ညါနၤအါကဲ, လဲၤခွဲးထီၣ်ဘ့ၣ်လံ, လဲၤခွဲးထီၣ်သိလံနၤ, က့ၤတုၤဒ်ဘၣ်လၢနမ့ၢ်အီၣ်မ့ၤဝံၤဒံးဘၣ်, ချ့တံၢ် နတၢ်ကစၢ်လီၤဘဲတၢ်မွဲထီၣ်, အထီလံဒီး, နခါကဘၣ်ပှဲၤနီၣ်လဲၣ်, အနၣ်ရံၣ် 10 တခီကဘၣ်လဲၣ်, 9 နၣ်ရံၣ်တခီကဘၣ်လဲၣ်, 9 နၣ်ရံၣ်တခီ နတၢ်သီချုၣ်ခါမနုၤလီၤ, ပူၤဝဲဖိ အိၣ်ကံဒုးဖးန့ၣ်လီၤ ပူၤဝဲဖိဂီၤညါ, အိၣ်ကံနဲၣ်နီၤလီၤ, ဒီပုၢ်ဝဲၢ်ပူၤဝဲဖိလၢမ့ၢ်သ့ၣ်ညါ brother ကၠီဒိၣ်ဒီး comment လီၤဖဲသ့နီၤ, တ့အီၣ်တၢ်အီၣ်တၢ်ကနၣ်, ဖီၣ်ခရူဝဲ ဖီၣ်ခရူဝဲ ကိးယိၤကတဲဒၣ်ဖီၣ်ခရူဝဲ. ပာ်ဘုဘွဲဖိလၢန့ၣ် ယ brother ကၠီဒိၣ်တဒါလီၤဝဲဒၣ်, ဖးသိဝဲသ့လံ, ဘၣ်ဃးလီၤ, မၤ, သ့ဝဲနၤ, အလၢဖးကၠီဒိၣ်မူလၢနီၢ်ဘီခူ ဘၣ်ကလဲာ်လီၤနၤ. လီၤတံၢ်. အဝဲတၢ်တဂၤအံၤဟီဒီး brother ကၠီဒိၣ်ဖိခွါနီၤ ဒိၣ်ထီၣ်က့ၤကတၢၢ်လီၤ, ခိၣ်ထံအိၣ်ဒီးအ့ကွဲးပဲန့ၣ်, brother ကၠီဒိၣ်ဖိခွါ, နၢ်လိၤမး, အိၣ်ကၠိနီတီၤဒံးဘၣ်, အိၣ်ဘၣ်တီၤဒ်လဲၣ်, နီတီၤဒံးဘၣ်နီၤ, ထီၣ်ကၠိတသီလီၤနီၤ. အူၣ်, တၢ်ဃးအယၤတစှၤဝဲဒီး, အပၢ်ဃးလီၤ, အိၣ်မၤလၢမုၢ်ကီၢ်တပၢၢ်မုၢ်ကီၢ်ဖျၢၣ်ဒီးအယၤသံ, မုၢ်ကီၢ်လၢအသွံၣ်, အသွံၣ်န့ၣ်, ဒီးတၢ်အိၣ်တၢ်ဖိတမၤဒံး, ဘ့ၣ်လီၤဆိကမိၣ်နီၢ်ကလံၤသးဒ်, တၢ်ဆံးအါဒၣ်, တၢ်ကဘၣ်ဆံးဒၣ်ဟီ, ဝဲဒီးအီယၤပူဖိဝဲဖိဝဲ, ဟဲတကိး, အဝဲဒၣ်လီၤတံၢ်နီၢ်ကရံၣ်, ယဲၢ်သံသိ သံသိလီၤဝဲ, မုၢ်ပှၢ်လၢမ့ၢ်ဘိသးလၢမံၤဒုဒီးဝဲအီၤတတးဖိ, အလၢသံသိဒုဒီးအီၤ တၢ်ယဲၢ်သံသိ တၢ်ယဲၢ်သံသိ, ပှၤအိၣ်လၢဘီကီးန့ၣ်, လဲၤပှၤ 30 နံၣ်ကဲလဲၣ်, ကဲဝဲ, ဒီးနနီၢ်သူၣ်က့သးက့ဒူၣ်န့ၣ်ဘၣ်ညီဧါ. နီၢ်ဒိၣ်န့ၣ်, အယံာ်ဝဲယံာ်န့ၣ်မး. ဂ့ၤလီၤ, ဝဲတဆံးဆံးဟဲဟဲတကယါဒ့, မၤမုၣ်လဲၤသူယၤ, မၤမုၣ်မုၣ်န့ၣ်, ကဲကဲကဲ. အဖံးမုၢ်မးနီၤ, မ့ၢ်ဝံတဝံနီၤ, နဖံးမုၢ် နတဲပဲမုၢ်ဒိၣ်ဘၣ်ဒီးဝံတဒိၣ်ဘၣ်နီၤ, အလိၣ်ပဲမုၢ်နီၤ, ကီလံ တၢ်တၢ်သူၣ်ပှ့ၤ, ခဲလၢာ်ဘျီ, ဃဲဒၣ်ယၤလီၤ, ဒ်န့ၣ်စးလဲၤခွါမ့ၢ်ဂ့ၤနီတ့ၢ်, တၢ်န့ၣ်နီၢ်ကီၢ် ဝဲလီၤတံၢ်ဝဲ, လီၤတံၢ်နီၢ်ကရံၣ်, တၢ်န့ၣ်နီၢ်ကဲတၢ်လိၣ်တၢ်ကပၤ, ပအိၣ်လၢတၢ်ကပၤန့ၣ်, အဝဲမုၢ်ဆဲးလီၤ, မၤဒီးဝဲတၢ်, ဒၢလီၤဆိကမိၣ်ဘျီ, မၤကၠီ မၤဆိကမိၣ်လိၣ်ဘျီဒီး, ဆိကမိၣ်တအိၣ်ဘျီဒီးမး, ဆိကမိၣ်တအိၣ်ဘၣ်ဒီး တဲအီၣ်ဝံၣ်ဝံၣ်နီတမံၤဝဲလဲၣ်နီၤ, ကဲဒီး, တၢ်တစးဘၣ်ဒၣ်, ဆိကမိၣ်န့ၣ်တကဲလီၤ အိၣ်ဒံးဧါ, မ့ၢ်ဒိၣ်က့ၤဟံးလၢဟံၣ်, အအိၣ် န့ၣ်ညါဒုး တၢ်လၢာ်လံ တၢ်လီၤလံ, ဆိကမိၣ်ဟဲလီၤလံဒီဘိညါ, တၢ်တစးဘၣ်တၢ်, ကမိၣ်နီၤဝဲ, မၤမိၣ်သၣ်ကမိၣ်, လီၤလံ မိၣ်သၣ်မိၣ်လီၤလံ, ဟဲဟဲ, ဝ့ၢ်ဘၣ်လံအဒၢနၤန့ၣ်, တၢ်ခါဒ်ဟဲဒ်ဝံၣ်လီၤ, ဝ့ၢ် ဖဲလဲၣ်ဆိကမိၣ်ပှၤက့ၤကၠီလဲၣ်, ဘၣ်ပၢန့ၢ်နၤလဲၣ်ဟီဧါ, ပၢတကဲဝဲယၤ ဟဲမူကီကဲဒီး, တၢ်တစးကဲ, ကဲလံဧါ, ဟဲက့ၤကၠီနဘူန့ၣ် ပၢလီၤန့ၢ်နၤ, လဲၤက့ၤလီၤလဲၣ် အဝဲဒုး ဒိခၣ်သဲးဖိနီၤ, ဒိခၣ်သဲးဖိ ဒိခၣ်သဲးဖိ, တၢ်မဲာ်လးခဲ ယၤ, အခီနီၤ, ဒီးပာ်အီၣ်ယၤ, နအီၣ်အသံတဝၢနကက့ၤမၤမံအီၣ်ဒီး, မၤမံအီၣ်, စးဘၣ်နကွၢ်လီၤ, ဘဲယဲၢ်တကဲဒီး သူၣ်ပှ့ၤတၢ်ယဲၢ်ခဲလၢာ်ဘျီ တိၢ်န့ၣ်, ဘၣ်လီၤတံၢ်မး ပုၢ်ဖိဝဲၢ်ဖိ ကွၢ်ယၤဒ်ဝဲ, အဝဲလီၤတံၢ်နီၢ်ကရံၣ်လီၤဝဲ, နီၢ်ကရံၣ်မနုၤလဲၣ်, တဲလီၤဘၣ်ဒ်ယၤန့ၣ်လီၤ, နီၢ်ကရံၣ်န့ၣ်ကစၢ်မံၤ, လိၣ်ပဲဒဲး, လိၣ်ပဲ, လိၣ်ပဲဘၣ်, အဝံၤလံ, လၢဝံၤလံဧါ, မ့မ့ၢ်ယၤ, မ့ၢ်ဝဲ, ယဲဒၣ်ပဲကမူၣ်မ့ၢ်တပၣ်ဘၣ် ယအီၣ်တဝံၣ်, အဝံၤလံ, အိၣ်ဒၣ်ဝဲ, အီၣ်လၢဖုဝဲနီၤ, ဒီးက့ၤမၤမံအီၣ်ဒီးနီၤ သံသမူဘူၣ်န့ၣ်မုၢ်, လၢခီဒီးတဘၣ်ဂီၢ်ဒဲး, အထံၣ်ဘၣ်ဂီၢ်မး, မုၢ်သၣ်လိယၤ ဆိကမိၣ်သၣ်, ဘၣ်ဂီၢ်ပြးန့ၣ်, လံသၣ်ယၤကဲလံ, ခဲဒီး အဝဲလီၤသံးဒီး အဝဲဟီထီၣ်ခံဒါမ့ၢ်ဒီး, ပမ့ၢ်ယၤဒုးဒ်ဟီ ယအီၣ်ဒုးဝံၣ်လဲၣ်, မ့ၢ်မၤအါဘျီဒုးဝဲဟီလီၤ, ယအီၣ်ဘူးလဲၣ်သံ, စးကွၢ်ပျး, စးပျးမး, စးကွၢ်ပျး, ညါဘီၣ်ဒီး, ညါပှၢ် အယဲၢ်သံသိနီၤ ပုၢ်ဝဲၢ်ဖိနီၤ, လီၤလီၤ ဝံၣ်မးဝဲ, တၢ်ယဲနီၣ်ဝဲသ့ၣ်သိလီၤ ပှၤဝဲမ့ၢ်နီၣ်ဝဲဘၣ်နီၤ, အဘၣ်လံနီၤ, ဆိကမိၣ်သး, တၢ်ဆံၣ်မး, ဘၣ်လံ, တၢ်ဆံၣ်လိၣ်လီၤ, မိၢ်ကသါမး, မိၢ်ကမိၢ်မး, ပှၤလၢအမိၢ်သးဆူၣ်လီၤမၤလီၤအါမး, စၢ်ယနမီၤနီၤ ပူပူ, တၢ်နါလဲၣ်ပှၤတဲဒၣ်, နီၢ်လီၤအီၣ်မးကွၢ်ဒံး, လၢ, တၢ်ထါနီၤ, ဝဲတဲ, လဲၤယုၢ်လီၤခိၣ်သူထွဲထံ ဘုထံလံနီၤ ကနၣ်, သ့ၣ်ဒၣ်, သ့ၣ်ဒၣ်နီၤ, ယိၤတဲဝဲယၤလီၤစုလီၤ, ဖံမုၢ်ဝဲဒုး, ဘၣ်လီၤတံၢ်ဒီး, မ့ၢ်နီၢ်ဝဲဖီတၢ်န့ၣ် ဖံမုၢ်, ဝဲမ့ၢ်အီၣ်ဒံးအဘီ, ဝဲမ့ၢ်အီၣ်န့ၣ်က့, နီၢ်က့ၤဘျၢၣ်နဝၤအဝဲကၠီဒုး, ဒီးသုဒီးအီၣ်ကိးမ့ၤဒံး အီၣ်တကိးမ့ၤဟီဒီး, ဘျၢၣ်လီၤဂာ်တၢ်အီၣ်တၢ်ဘျီအီၣ်တကိးမ့ၤဒီး, ယဒၣ်ယီၢ်ဝံၤလံ, အီၣ်လံ ပုၢ်ဝဲၢ်ဖိ, မုၣ်ကနီၤဖိဝဲၤထီၣ်, ပဲကမိၣ်လံနီၤ, န့ၣ် ဝဲကိးသိ ဝဲကိးသိ, ပလီၤထါလီၤထါ, ထံဆးဝဲ, လၢ, ပှၤနီၢ်ဃာ်ဝဲကိးသိကစၢ် နံၤညါ, ထီၣ်ညါခါ, ပှၤတ့အီၣ်မၤအိၣ်မးမံၤမံၤနီၤ, မ့ၢ်လီၤအီၣ်လီၤအီၣ်ယၤ, လီၤတံၢ်လီၤတံၢ်, ညိၣ်စံးစှၤစဲးဟီ မ့ၢ်ဝဲလဲၣ်စှၤဘၣ်လီၤနီၤ, ညိၣ်စံးတခါဆံ, ဆှံနီၤ, ဘၣ်မၤလၢညိၣ်စံး, ပယီၤယူၤကီၢ်တခါန့ၣ်, ပပ့ၤနီၤ, လၢကလဲၤကၠီၤန့ၣ် တကိးမုၣ်နီၤ, ကိးမုၣ် တ့အီၣ်ဝံၤလံ တၢ်မ့ၢ်သးပဲကမူၣ်တဘၣ်ဘၣ်, ကဘၣ်မၤပဲကမူၣ်ထံၣ်နီၤ, ကဘၢနၤခိၣ်ကဲးမ့ၢ်, ပှၤလံပုၢ်ဝဲၢ်ဖိ မုၣ်ကနီၤဖိ, ခွဲးထီၣ်ပဲကမူၣ်လံ, မုၣ်ကနီၤဖိအဒိတၢ်ဂ့ၤမး ပုၢ်ဝဲၢ်ဖိ, အယီၢ်ဂ့ၤတပှၢ်လီၤ, လီၤတံၢ်လီၤတံၢ်ဝဲန့ၣ်, အံၤတၢ်ဘျုး, လၢပုၢ်ဝဲၢ်ဖိကွၢ်လံ, တဲတဘၣ်, ကီၢ်ဝါပတဲတဘၣ်, လၢယိၤမး, လၢယိၤန့ၣ်, ขอบคุณมากนะคะ ဘၣ်ဘၣ်ပယီၤမး, ကျေးဇူးတင်ပါတယ် ကျေးဇူးတင်ပါတယ်, ဝဲဒၣ်လၢကီၢ်လၤဝါပတဲဘၣ်, I love you တဖျၢၣ်လီၤဒီး thank you, I love you လၢန့ၣ်, ဘၣ်တဲလၢ I love you နီၤ, အဲၣ်ဖးဒိၣ်နီၤ, I love you too နီၤ, စီၤဆံစီၤကွၢ်, အဲၣ်ဖးဒိၣ်န့ၣ် တရူးတဲလီၤ, ဝါနံၤမ့ၢ်ဧါ, အတဲဒၣ်န့ၣ်, ဝါအနံၤ, I love you တဲဒၣ်, အီၣ်ဒ်သိးဒီးနီၤ ဝဲဒီး ထံဆါဒီး, လၢခံမးတဘၣ်မၤလၢ နတဲမ့ၢ်တလဲၤညၣ်ယဲၢ်ဒၣ်, မ့ၢ်ကနၣ်ဝဲယၤမံၤ, ကနၣ်ဝဲယၤမံၤ, ညၣ်မ့ၢ်တလဲၤညၣ်ယဲၢ်သံသိဒီး, မၤတၢ်မၤတၢ်, မၤမံလီၤမၤမံလီၤ, မၤအီၣ်နီတဘျီယၤ, ကီဝဲလၢ, အီၣ်သ့လၢ December လါဝဲလီၤ, တလဲၤဖးဒီးအိၣ်တစှၤဘၣ် တဘျီညါဒီး, တၢ်မ့ၢ်သးဆံးဆံး, လၢန့ၣ်နီၤ, မ့ၢ်လၢ December ဟီဒီး အီၣ်သ့ခါအီၣ်သ့တဘၣ်ဆံး, တၢ်ဖးတနံၤ ဘၣ်မၤဒုး, December လါခဲကီး, တံၤကီးလၢပူၤ ဒုးမၤတကိးတဒုလံနီၤ, လၢပုၢ်ဝဲၢ်ဖိ ဆိကမိၣ်စးခါမ့ၢ်လၢ အီၣ်ကအီၣ်သကိးမ့ၢ်ဟီတမ့ၢ်ဒီး, နၤဖီထီၣ်ယၤဖီတဂၤလၢကစၢ်ဟံးလီၤနၤ ပုၢ်ဝဲၢ်ဖိ, ကမၤလၢကီၢ်လၤဝါစဲးအံၤညါ, အီၣ်ကိးမးမးဒိၣ်, မၤမံထီၣ်လံထံၣ်ညါ, တၢ်ခါခွဲးမံန့ၣ်, ခွဲးမံထီၣ်, ခွဲးမံန့ၢ်တၢ်တီနီၤ, လီၤလီၤ ပူၤပူၤဝဲပူၤ, နမူနဆှီ, ပှၤပုၢ်ဝဲၢ်ဖိစးလံနၤထံၣ်ညါဒုး, မုၢ်ကီးလၢတၢ်ဒုးနီၤ အီၣ်တဂၤလၢကစၢ်ဟံၣ်လီၤမး, အီၣ်သ့လံနီၤ အံၤန့ၣ် လဲၤပ့ၤနီၤ အံၤန့ၣ်, ခီၣ်ခိၣ်, လၢ်ခိၣ်, လၢ်ခိၣ်, တၢ်ခွါဒုးလီၢ်မ့ၢ်အထံးဘၣ်မ့ၢ်လၢ, အဘၣ်, လီၤတံၢ်ဝဲ, ကီၢ်သိဝဲကီၢ်သိ, ဝဲကီၢ်သိနီၤ, လၢ်ခီၣ်ခိၣ်ဧါ, အဃိသတးဆိကမိၣ်ဘၣ်ကွၢ်, တၢ်လၢ်ခါဝံၤဒ်, တဝဲဒ်, တၢ်ခါမတၤဒ်လီၤ, တၢ်ခါန့ၣ်, ပနွဲၣ်ဖျိ, ပနွဲၣ်ဖျိ, ပှၤပနွဲၣ်ဖျိတၢ်ယဲၢ်ထံၣ်တဂီၤညါလီၤမး, ပနွဲၣ်ဖျိတၢ်ယဲၢ်တဂီၤညါလီၤမးအီၣ်ဘၣ် အီၣ်ပၠးယနီၢ်ဂၤဖံး, မ့ၢ်ယကအီၣ်ပၠးနီၤ, ပှၤမုၣ်ကနီၤဖိအီၣ်ထီၣ်ကျါထီၣ်ဝဲပီၣ်လဲၣ်, ဘုမးပူဖိဖိ, ဟဲတကိး, နီၢ်မ့ၢ်တ့အီၣ်တၢ်ဒုးတဝံၣ်ဘၣ်တဲလံ, ဝံၣ်လဲၤလဲၤနီၤ, ဝံၣ်လဲၤလဲၤ, တၢ်မ့ၢ်ကစၢ်အီၣ်ဒုးတအီၣ်ကျိၤဘၣ်မး, စးအီၣ်ဒိၣ် မၤသးလီၤတၢ်တခါ, ဝံၤလဲၤ, ဝံၤလံနီၤ, ထံဆါ လီၤတ့ၢ်, လဲၤ, စးယွၤသုလဲၣ်, ကွၢ်ဒ့ပူပူဘၣ်ဖိ, အဝဲလီၤတ့ၢ်, မၤမ့ၢ်ဒိၣ်မး, ဒုးနဲၣ်ယၤန့ၣ်, အံၤ, တကးဒ်ဧါ, ထီၣ်သိပျၢ်တလိၣ်တလိၣ်ဒ်, ထီၣ်ခိၣ်ဘ့ၣ်, ဝဲဒၣ်လီၤခီဒိၣ်နီတဘ့ၣ်ဒီး မ့ၢ်အီၣ်ဘဲကလီၤဆီလီၤ, လိၣ်ဝဲလဲၣ် ထံဆးထံဆးဝဲ, ဖဲလီၤနမီခါ, နတၢ်ဟဲခိၣ်ပံၤဘၣ်လီၤ, ကလါဝဲချ့ကဲးမး, ကွၢ်ထံဆးထံဆးနီၤ, ဝဲ လီၤတဲာ်ဒံး, တၢ်ရ့မၤမၤလဲၤလွံၢ်ဒီးဆလးဒီး, တၢ်တအိၣ်ဒီး လီၤထဲနီၤ, လီၤထဲ လီၤထဲ, ဖီသံမုၣ်, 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 တၢ်ခါန့ၣ်, ညါပပကဲနီၣ် cameraman နၤဧၢ, ဖီသံမုၣ်, တမ့ၢ်ဘၣ်, ပကိးလၢဖီသံမုၣ်, အတခီနီၤသ့ၣ်လဲၤဒုး, စယၤယွဲၣ်, စယၤယွဲၣ်, ကိးလၢပယီၤ, ဝဲလီၤတ့ၢ်, ဝံၣ်မးနီၤ, ဝါ, စ့မးပူဖိဖိ, မၤတဟဲဘၣ်, ကစၢ်တိၢ်လီၤဘၣ်လီၤ, တဟဲဘၣ်, မၤသးအီၣ်ဟဲန့ၣ်ဒီး, တိၢ်, အီၣ်မူသးဘၣ်လၢအံၤဒီး, မၤနအီၣ်ယၤ, နဘီခိၣ်အီၣ်ဒုးပှၢ်, တူၢ်န့ၢ်ဘၣ်နီၤ, အပာ်မၤပျဲခံတဘၣ်, ယန့ၢ်လၢအံသၣ်တဘၣ်, အံသၣ်ဒီး, လၢဆၢဆၢဖိလီၤနီၤ, အပှၤဒ်ဟီဒ်ဝံၤဒီးယၤ, မ့ၢ်ဖီတၢ်, အီၣ်ပျဲခံ, ကဲပုၢ်ဝဲၢ်ဖိ နံၤညါဒုးလီၤတိၢ်လီၤဆီဘၣ်နီၤ, အိၣ်ထံၣ်သးဖီတ့ၢ်အီၣ်ဘျီဘျီတိၢ်သး, OK, အထံၣ်သးလၢခံနီတဘျီနီၤ, let's go, bye bye. ပဆဲးလီၤသးလၢဒဲကဝီၤပူၤဒၣ်လဲၣ်, ဒဲကဝီၤပူၤနီၤ, OK ထံၣ်သးနီၤ, ပူၤမၤအီၣ်တၢ်ဖီတၢ်တ့ၢ်အီၣ်တၢ်ကန့ၣ်န့ၣ်လီၤ, တၢ်ဒိၣ်နီတမံၤဘၣ်, let's go ထံၣ်သး bye bye, bye bye ကဲဒၣ်.